လၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, သရၣ်သမါ, ခိၣ်နၢ်, တံၤသကိး, ဖိဒိၣ်ကၢ်လံၤနီၤ, တနၤညါအံၤ တဟါညါဃီဒီး ယအိၣ်လၢ ယတၢ်ဖီအီၣ်မ့ၤလီၢ်တကပၤ, အါတက့ၢ်ယမံဖဲလီၤမး, ယမံဖဲလီၤ အဝဲတၢ်ကိၢ်ယၤအံၤ ဒီးခိၣ်လိၣ်လၢ်မးသးကိၢ်ညါဂ့ၤတစဲးဖိ, ဒီးတၢ်ဂ့ၢ်တခါ တၢ်ကစီၣ်တခါလၢပှၤဟဲထီၣ်တဲဝဲဒၣ်ဒီဒူၣ်ဒီထၢဒီးကိၢ်ကိၢ်လၢၤလၢၤ ဒီးတၢ်စးထီၣ်သးဒီးကဲထီၣ်ဝဲဒ်သိးလၢတၢ်ပာ်ပနီၣ်န့ၣ် ကစးထီၣ်ဝဲဒၣ်ခဲမုၢ်ဆ့ၣ်တနံၤ, ခဲမုၢ်ဆ့ၣ်တနံၤ အဃိသတးန့ၣ် တၢ်ကစီၣ်တခါအံၤန့ၣ် ယကအဲၣ်ဒိး သံဒီးသံကွၢ်ယတံၤသကိးသ့ၣ်တဖၣ်ဒီး ယသံကွၢ်တဘျုးဂၤ အဂၤတနီၤဒီးတချုးဘၣ်, ဒီးလၢကသံကွၢ် ကတဲဒၣ်ဒီးကတံၤသကိးဒီး အဝဲဒၣ်ဖိစးယါလီၤတဲဝဲသုပၢၤကလါခီန့ၣ် ယမၤတဘၣ်လၢၤဘၣ်. OK ယကဟဲတဲ အဂ့ၢ်အကျိၤဒီးပဲာ်ထံနီၤဖးညီတစဲးတမှဲးဒ်သိးလၢယကစၢ်ဒၣ်ယဲ အတၢ်နၢ်ပၢၢ်ဒီးယကွၢ်ယိၤအတၢ်ကစီၣ်သ့ၣ်တဖၣ် ယိၤအတၢ်ပဲာ်ထံနီၤဖးသ့ၣ်တဖၣ်တနီၤမး, အဝဲဒၣ်မ့ၢ်ဝဲဒၣ် ကၠီၣ်တဲၣ်သူတၢ်ကတိၤကွဲး တဲဝဲဒၣ်လၢ สุริยุปราคา สุริยุปราคา ဒီးပကမ့ၢ်တဲလၢ ပှၤကညီကျိာ်ဒီး မုၢ်ပှဲၤ မ့ၢ်လါပှဲၤဒီးပထံၣ်ဘၣ်နီၤ တၢ်ယူၢ်လါ တၢ်ယူၢ်မုၢ် ပကတဲမး မုၢ်ပှဲၤ တၢ်ယူၢ်မုၢ် အတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး အတၢ်တဲပာ်သ့ၣ်တဖၣ်လၢကကဲထီၣ်သးလီၤတံၢ်လီၤဆဲး လၢလါထီၣ်ဃိးသီ လါအ့ဖြ့ၣ်လၢမုၢ်တနံၤခဲကီၢ်အံၤနီၤ, မ့မ့ၢ်လၢတၢ်ကကဲသးတဲာ်တဲာ်န့ၣ် တၢ်သၢသီတီၢ်ပူၤန့ၣ် ကစးထီၣ်ဖဲ 7 သီ 8 သီ 9 သီ 3 သီန့ၣ်, ဘၣ်ဆၣ်သနာ်က့နီၤ ကီၢ်ကၠီၣ်တဲၣ်န့ၣ် တဲဝဲဒၣ်တဒိးန့ၢ်တၢ်ဘၣ် ပတဲယလဲၣ် အတၢ်ဘၣ်ထံးတခါအံၤလၢတၢ်ခံးဘၣ်. ထံကီၢ်လၢနကကွၢ်အီၤလၢဖျါလီၤတံၢ်လီၤဆဲးတဘ့ၣ်န့ၣ် ကသ့ၣ်ညါဒီးပလၢၢ်ဘၣ်န့ၣ် မ့ၢ်ဝဲဒၣ်ကီၢ်အမဲရကၤန့ၣ်လီၤ. အဃိသတးန့ၣ် ယကးတခိၣ်ဒီးယတံၤသကိးသ့ၣ်တဖၣ် ယ bro သ့ၣ်တဖၣ်လၢကီၢ်အမဲရကၤဒီး ဘၣ်လၢအဝဲသ့ၣ်တၢ်ဖံးတၢ်မၤအါအဃိဒီး ဖံးတၢ်မၤတၢ်အဃိဒီး တချုးတဒါဘၣ်, တဘၣ်နီတမံၤဘၣ်. ယကဟဲတဲညီဖဲလၢ တစဲးတမှဲးလၢ တဲသ့မး တမ့ၢ်လၢနၢ်ပၢၢ်နၢ်ဘှါတၢ်နီတမံၤဘၣ် ဟဲတဲညီလၢတဲသ့အပတီၢ်နီၤ. ဒီးဂိၤမီၣ်သကိးတၢ်ဂ့ၢ်တၢ်ကျိၤဝဲ ပကတဲမးလၢပှၤအါဂၤဒီးဟဲထီၣ်တဲဝဲအမံၤလၢအမ့ၢ်ဝဲဒၣ်န့ဆၢၣ်တၢ်ဘၣ်တ့ ပှၤစးအ့ၣ်ဖိသ့ၣ်တဖၣ် นักวิทยาศาสตร์ နီၤ, นักวิทยาศาสตร์ န့ၣ် ထီၣ်တဲဝဲလၢတၢ်ကမၤသးဝဲအံၤန့ၣ် မ့ၢ်ဝဲဒၣ် အဝဲဒၣ် ပတဲဒ်လဲၣ်နီၤ တၢ်ထိၣ်မုၢ်ဒွးလါသ့ၣ်တဖၣ်န့ၣ် အိၣ်ပာ်လံ ကဘၣ်မၤဝဲသးပှဲၤနံၣ်ပှဲၤနံၣ်လဲၣ်တဘျီ အနံၣ်ပှဲၤဆံလဲၣ်တဘျီ, ဒီးဘၣ်မတၤလၢဘၣ်တၢ်သ့ၣ်ညါပာ်ဃာ်အဝဲသ့ၣ်န့ၣ် ဒီးမုၢ်နံၤမုၢ်သီလီၤတံၢ်လီၤဆဲးန့ၣ် ခီဖျိလၢအိၣ်ဒီးတၢ်ကူၣ်ဘၣ်ကူၣ်သ့ပတီၢ်လၢ ထံၣ်ဆိပာ်ဃာ်ဝဲလၢမုၢ်တရံးလါတရံးဆၣ်တရံးသ့ၣ်တဖၣ် နီၤ တၢ်ဒီးတၢ်တဘျီညါအံၤ တၢ်ပနီၣ်တခါအံၤန့ၣ် ယလဲၤဃီၤနုာ်ဃီၤကွၢ်ကဒီးလၢ ဝံမုၣ်တဂၤတၢ်စံးတၢ်ကတိၤ, ပတဲမးလၢဝံမုၣ်မးလၢယိၤကီၢ်ပူၤတဂၤ အတၢ်စံးတၢ်ကတိၤန့ၣ် တဲဝဲဒၣ်တၢ်လၢမုၢ်ခံးလီၤန့ၣ် မ့ၢ်တၢ်ပနီၣ်လၢအအၢနီၤ, တၢ်ပနီၣ်လၢအအၢဒီးတၢ်ပနီၣ်အအၢဝဲအံၤ မ့ၢ်တၢ်ဆီတလဲက့ၤဝဲဒၣ်လၢအဂ့ၤ မ့ၢ်ပူၤကွံာ်ဘျီန့ၣ် တဲဝဲဒၣ်ဒ်န့ၣ်နီၤ ဒီး လၢ အဝဲတဂၤန့ၣ် လၢပှၤ သရၣ်ကွၢ်တၢ်မး, သရၣ်ကွၢ် မုၢ်ကွၢ်လၢယၤသ့ၣ်ညါဘၣ် ကွၢ်ဆၣ်ကွၢ်ဖီက့ဧါ နာ်က့ အါတက့ၢ်လၢ ကွၢ်န့ၢ်ပှၤစုတိၤခီၣ်တိၤအတၢ်စံးတၢ်ကတိၤ, ဒီးယကနၣ်ဃီဒီးတၢ်လိာ်မုၢ်ဆၢညါဒီးအိၣ်တစဲးက့ ယကတဲညီလၢ အတဲဝဲဒၣ်လၢစးအ့ၣ်အဂ့ၢ်အကျိၤအကျိၤန့ၣ် တဲဝဲဒၣ်ဆၣ်တဖၣ် အဝဲဒၣ်တၢ်ကဲထီၣ်သးတဘျီညါအံၤ ခီဖျိလၢဆၣ်တဖၣ်န့ၣ် ဟဲအိၣ်ဖှိၣ်ဝဲဘူးဒီးမုၢ်, ဟဲအိၣ်ဖှိၣ်ဝဲလၢခံလၢညါန့ၣ် တၢ်လဲၤတရံးသးလၢဆၣ်န့ၣ် လဲၤဝဲဒၣ်လၢအဂ့ၢ်အကျိၤ အိၣ်ဟိကလိၤလီၤ. ဘၣ်ဆၣ်သနာ်က့ တၢ်တနံၣ်ညါအံၤ နီၤ ဒီးလါအ့ဖြ့ၣ်တလါလီၤဆီဒၣ်တၢ်လါထီၣ်ဃိးသီန့ၣ် အဝဲအတၢ် ဘၣ်ဒိဘၣ်ထံးဝဲဒၣ် ပတဲဒ်လဲၣ် မုၢ်အတၢ်ကပီၤန့ၣ်, မုၢ်အတၢ်ကပီၤန့ၣ်, ဒီးကမ့ၢ်ဝဲဒၣ်တၢ်ဆီတလဲကအိၣ်ထီၣ်ဝဲဒၣ် ဖးဒိၣ်တခါနီၤ, ဒီး ခံမံၤတမံၤန့ၣ် ကမ့ၢ်ဝဲဒၣ်တၢ်ပနီၣ်အအၢအသီတခါလၢကကဲထီၣ်သးလၢတၢ်ချ့သဒံး, တၢ်ချ့သဒံး, တယာ်တဘၣ်ယဲဘၣ်နီၤ. ဒီးတၢ်ပနီၣ်ဝဲကကဲထီၣ်သးလၢ 2 သီဘျဲၣ်အတီၢ်ပူၤ တဲဝဲဒၣ်နီၤ, မ့မ့ၢ် 2 သီဘျဲၣ်ဒီး ကအိၣ်ဝဲလၢ 7 ဃိး 9 အတီၢ်ပူၤန့ၣ်သနီၤ. ဒီးမ့မ့ၢ်လၢ USA တခီန့ၣ်နီၤ, လၢကီၢ်အမဲရကၤတခီန့ၣ် တဲဝဲဒၣ် ဖိသၣ်ကၠိကၠိကိးဖျၢၣ်ဒဲး ဘၣ်တၢ်အိၣ်ပတုာ်ဒီးပံးကွံာ်အီၤ, ဒီးဘၣ်တၢ်အိၣ်ဘှံးစ့ၢ်ကီးလၢတၢ်ဖံးတၢ်မၤလၢ Monday ခဲကီၢ်န့ၣ် မုၢ်တနံၤန့ၣ်သနီၤ, လါထီၣ် 8 သီန့ၣ် အတၢ်ဘၣ်ဒိဘၣ်ထံးကဟဲတုၤဝဲ တၢ်ကဆီတလဲသးဒ်လဲၣ်ဒီး ပတသ့ၣ်ညါဘၣ်, ပှၤအါဂၤပျံၤဝဲ, ပျံၤဝဲ ဝံအတၢ်ကတိၤ မ့ၢ်ပျံၤဝဲတၢ်ကတိၤလၢလံာ်စီဆှံပူၤ ပျံၤဝဲတၢ်စံးတၢ်ကတိၤတဘျုးထံၣ်ညါ အဃိသတးန့ၣ် ကီၢ်အမဲရကၤအကဖျါဝဲဒၣ်ဂ့ၤဂ့ၤ, ဒီးပှၤလၢအကဲသထ့အစ့အိၣ်သ့ၣ်တဖၣ်လၢယိၤကီၢ်န့ၣ် အဝဲဒၣ်တၢ်ခွဲးတၢ်ယာ်ဝဲတပျဲပူၤဝဲဘၣ်နၤဧၢနီၤ, အဝဲကပှ့ၤဝဲကဘီယူၤလဲၤမးပာ်စၢၤလၢကလဲၤကွၢ်ဝဲတပှၢ်တၢၢ်လီၤ, လဲၤအိၣ်ပာ်စ့ၢ်ကီးတနီၤလံ. အဃိသတးန့ၣ် မ့ၢ်တၢ်ဆီတလဲသးလၢ မ့ၢ်တၢ် ပဘၣ်ကၠီၣ်မဲာ်ကၠီၣ်နါမးနီၤ. ဘၣ်မနုၤလဲၣ် ပှၤကူၣ်ဘၣ်ကူၣ်သ့လၢခံလၢညါလၢပျၢၤသ့ၣ်တဖၣ်န့ၣ် သ့ၣ်ညါတၢ်မၤအသးန့ၣ် ခီဖျိလၢမူကပီၤလိၤအတၢ်အိၣ်သး, မူကပီၤလိၤစံးတၢ်န့ၣ် จักรวาล န့ၣ် ယိၤကိးဝဲဒၣ်နီၤ, ဆၣ်မ့ၢ်ဂ့ၤ, လါမ့ၢ်ဂ့ၤ, မုၢ်မ့ၢ်ဂ့ၤ, ကလံၤသီၣ်ဂီၤမ့ၢ်ဂ့ၤ, တၢ်လီၤဆီလၢအအိၣ်ထီၣ်သးန့ၣ် ပှၤကူၣ်ဘၣ်ကူၣ်သ့လၢခံလၢပျၢၤတဒူၣ်န့ၣ် ပာ်လီၤတဲာ်ဝဲတၢ်ကူၣ်ဘၣ်ကူၣ်သ့အခီၣ်ထံးန့ၣ်မးန့ၣ် ပှၤလၢခံတစိၤသ့ၣ်ညါဝဲဒီး မၤပိာ်ထွဲဝဲ မၤလိအါထီၣ်ဝဲဒီး တီၤယီၣ်မး, တဲကိးဝဲတီၤယီၣ်, ဒ်သိးမၤထီထီၣ်က့ၤ မၤဂ့ၤထီၣ်က့ၤ မၤအါထီၣ်က့ၤ အဃိန့ၣ်လီၤ. နသမၢတသ့ဘၣ် နတဲတသ့ဘၣ်လၢပှၤကူၣ်ဘၣ်ကူၣ်သ့လၢပျၢၤ တၢ်စူၢ်တၢ်နာ်လၢပျၢၤ တမ့ၢ်တၢ်လၢအဘၣ်ဘၣ်. အဆၢကတီၢ်ခါအံၤ နဘၣ်ကွၢ်က့ၤတၢ်လၢ วิทยาศาสตร์ နဘၣ်ကွၢ်က့ၤတၢ်လၢ science တမ့ၢ်တၢ်တဲနီတစဲးဘၣ် ဂိၤမီၣ်တကိးနီၤ. ဘၣ်မနုၤလဲၣ် မုၢ်လါ အတၢ်လဲၤဆၣ်ဖီ အတၢ်လဲၤတရံးသးဒီးတၢ်ဆီတလဲသးလၢအကဲထီၣ်သးဖးဒိၣ်ဖးလံၤ ဒ်အံၤတဘျီဘျီန့ၣ် အဝဲလီၣ်ဖျါထီၣ်ဝဲတၢ်လၢအဘၣ်ထွဲဘၣ်ဃးဒီးပှၤဟီၣ်ခိၣ်ဖိအတၢ်အိၣ်မူဒီး အသ့ၣ်ဒီးဝၣ်ဒီးက့ဒီးပှၢ်ဒီးဆၣ်ဖိကီၢ်ဖိခဲလၢာ်ခဲဆ့နီၤ. အဃိသတးန့ၣ် ပသမၢအလီၢ်တအိၣ်ဘၣ် ပကတဲလၢဟဲ တဘၣ်ဃးဒီးယၤဘၣ်, တဘၣ်ဃးဘၣ် ပတၢ်အိၣ်မူ ပတၢ်အိၣ်မူလီၤ. တၢ်ကဲထီၣ်သးကဲထီၣ်ဝဲ နတဲဒ်န့ၣ်တသ့ဘၣ်. ဘၣ်မတၤဒ်လဲၣ် တၢ်လၢအကုၢ်ထီၣ်သးကဲထီၣ်သးအံၤန့ၣ် ဝံဧိၤမီၣ်သ့ၣ်တဖၣ်တဲထီၣ်ဝဲဒၣ်န့ၣ် အလၢထီၣ်ပှဲၤထီၣ်ထီဘိတဘိယူၢ်ဃီလီၤ. ကိးဘျီဒဲးလီၤ. အဝဲအံၤဒၣ်ဒီးသ့ၣ်ညါနီၤ ဂိၤမီၣ်တကိးသ့ၣ် မ့ၢ်ပနာ်ထဲလဲၣ် တနာ်ထဲလဲၣ် မ့မ့ၢ်လၢယနီၢ်ကစၢ်တဂၤဒီး ယတတဲဘၣ်မး ခဲကီၢ်ပှၤအါဂၤတထံၣ်ဃုစ့ၢ်ဘၣ်ဒီး ပတဲတသ့စ့ၢ်ဘၣ်. အဝဲဒၣ်တၢ်စူၢ်တၢ်နာ်တဂၤစ့ၢ်ကီးလၢတၢ် ပတဲယၤလဲၣ် တၢ်ဆိကမိၣ်တဂၤအပူၤ ဘၣ်ဆၣ်သနာ်က့နီၤ လၢအမ့ၢ်ဝဲတၢ်ကစီၣ်တခါ ဒီးယကဟဲတဲမးဒ်သိးပှၤလၢအဟ့ၣ်ထီၣ်အတၢ်ထံၣ်သ့ၣ်တဖၣ် အတၢ်ကတိၤလီၤနီၤ. ယတမၤလၢယကစၢ်အတၢ်ကတိၤဘၣ် ဘၣ်မနုၤလဲၣ် ယနၢ်တပၢၢ်မုၢ်နၢ်တပၢၢ်လါ အဝဲဒၣ်လါလဲၤတရံးမုၢ်လဲၤတရံးခါန့ၣ် ယနၢ်တပၢၢ်ဘၣ်. တၢ်လၢအကဲထီၣ်သးတဝီညါအံၤန့ၣ် တဲဝဲဒၣ်ခီဖျိလၢ အဝဲဒၣ် လါန့ၣ်ဟဲ အတရံးတရံးဒီးဟဲအိၣ်ဝဲဘၣ်ဝဲပူၤဖဲ ဟီၣ်ခိၣ်ဒီးမုၢ်အဘၢၣ်စၢၤန့ၣ် အဃိသတးန့ၣ် အိၣ်တဒၢဝဲဒၣ်မုၢ် လၢညါန့ၣ် မုၢ်န့ၣ် မ့ၢ်ခံးလီၤနာ်က့န့ၣ် ကခံးလီၤတစဲးတမှဲၤ တၢ်တဘျီညါအံၤ ကတဒၢဝဲဒၣ်ကၠိဒီး ကကဲဝဲဒၣ် တၢ်ဆၢကတီၢ်ဒ်သိးလၢမုၢ်ဟါအသိးနီၤ. လၢတၢ်ကစီၣ်န့ၣ် တဲဝဲဒၣ်ဒ်န့ၣ် ဒီးပတဲပိာ်ဝဲဒၣ်တၢ်ကစီၣ်အခံန့ၣ်လီၤ. အဃိသတးန့ၣ်နီၤ အိၣ်ဒံး ပကတဲမးမုၢ်န့ၣ် မ့ၢ်တၢ်ကပီၤတကလုာ်လၢအကဲထီၣ်သးလၢမူကပိာ်လိၤ လၢအကပီၤဆူၣ်ကတၢၢ်နီၣ်ဂံၢ်တၢနီၤ. မ့မ့ၢ်လၢ ပကစၢ်တၢ်တဲခီဒီး ထူတ့ၢ်လီၤ ယွၤတ့ၢ်လီၤဝဲလၢပကစၢ် ယကစၢ်အတၢ်ဆိကမိၣ်ဒီးအတၢ်နာ်ဃီန့ၣ် အဃိသတးန့ၣ် မ့ၢ်ကပၢဝဲဒၣ်မုၢ်နံၤ မုၢ်ဆါခါ ဒီးလါန့ၣ် ကပၢဝဲဒၣ်မုၢ်နၤ လါခီဒီးအတၢ်ကပီၤတအိၣ်ဝဲနီၤ ဒိးန့ၢ်ဝဲတၢ်ကပီၤလၢမုၢ်ဆဲးဘၣ်အီၤအဃိသတးန့ၣ် ကပြီလီၤက့ၤဝဲ ဒီးတၢ်ဆၢကတီၢ်န့ၣ်လဲၤဝဲသးသ့သ့ဘၣ်ဘၣ် လၢအတဘၣ်ထံးဘၣ်ဒိးလိာ်သးဘၣ်. မ့မ့ၢ်ပှၤကူၣ်ဘၣ်ကူၣ်သ့လၢပျၢၤန့ၣ် ထိၣ်မုၢ်ဒွးလါ ဒီးသ့ၣ်ညါတၢ်အိၣ်သးဒီးနာ်ဝဲဒီးထံၣ်ဘၣ်တၢ်လီၤလးမၤအသးကဒါယၢၤနီၤ. ဘၣ်ဆၣ်သနာ်က့ တၢ်ဂ့ၢ်တခါန့ၣ်နီၤ ပှၤအါဂၤတၢ်စူၢ်တၢ်နာ်တဒ်သိးဘၣ်အဃိသတးန့ၣ် ပတတဲအဂ့ၢ်ဘၣ် ဒီးပကတဲလၢ အဝဲတဂၤ ဟဲ တဲထီၣ်ဝဲနီၤ လၢဝံမုၣ်တဂၤတၢ်ကတိၤန့ၣ် တဲဝဲဒၣ် တၢ်မၤသးဝဲအံၤန့ၣ် တဲဝဲဒၣ် အဝဲမ့ၢ်တၢ်ဂံၢ်တၢ်ဘါလၢမူကပိာ်လိၤ အတၢ်ဂံၢ်ဆူၣ်ဘါဆူၣ်ဒီးတၢ်စိတၢ်ကမီၤလၢ အကဟဲဆီတလဲတၢ်လၢပှၤကညီဒ်သိး ပတဲပှၤကညီန့ၣ် အတမ့ၢ်ပှၤကညီဒ်သိးလၢသိးဆ့တဘ့ၣ်ဘၣ်နီၤ ပှၤဟီၣ်ခိၣ်ဖိမ့ၢ်နီၤ တၢ်လၢပသိးဆ့ဘ့ၣ်ပကိးကညီဖိ အဃိသတးန့ၣ် ကဲ မ့ၢ်တၢ်ဂံၢ်တၢ်ဘါတၢ်စိတၢ်ကမီၤလၢကဟဲဆီတလဲဝဲပှၤဟီၣ်ခိၣ်ဖိသ့ၣ်တဖၣ် အကိညါပူၤ ကၠီၣ်တဲၣ်သူတၢ်ကတိၤဝဲ พลังงานจากจักรวาล พลังงานจากจักรวาลที่จะมาเปลี่ยนแปลงกระทบต่อชีวิต ความคิด แม้กระทั่งพลังงานในร่างกายของเราด้วยเช่นเดียวกัน အဝဲဒၣ်ယတနၢ်တပၢၢ်ယဲဘၣ်နီၤ ဒီးနၢ်ပၢၢ်တၢ်စံးတၢ်ကတိၤကအံၤန့ၣ် တၢ်မ့ၢ်တၢ်ဒီးမ့ၢ် အမ့ၢ်နီၢ်ကီၢ်တမ့ၢ်နီၢ်ကီၢ် ယကဟဲတဲပၠးဒ်သိးပှၤဟ့ၣ်ထီၣ်တၢ်ထံၣ်သ့ၣ်တဖၣ် ကတိၤဝဲဒၣ်အသိးလီၤ. ဒီးတဲဝဲဒၣ် ပှၤတဂၤအံၤန့ၣ် လီၤဂာ်ဘၣ်သးလၢအမ့ၢ် ဝံမုၣ်တဂၤလၢအဃုသ့ၣ်ညါနၢ်ပၢၢ်တၢ်ဒီး အဝဲစံးတယါမူနီၢ်က့ၤနီၤ တဲဝဲကဒိးန့ၢ်က့ၤ တၢ်စိတၢ်ကမီၤဒီး တၢ်ဂံၢ်တၢ်ဘါက့ၢ်ဂီၤလၢအသီ မ့ၢ်တၢ်ဆီတလဲလၢအသီန့ၣ်လီၤ. တဲဝဲဒၣ် မ့ၢ်စံးဒ်န့ၣ်ဒီး အဘူးထီၣ်ဒီးလံာ်စီဆှံအတၢ်ကတိၤဖးဒိၣ်ညါက့မုၢ်နီၤ ဒီပုၢ်ဝဲၢ်သ့ၣ်နီၤ ပှၤအါဂၤဒီးကတိၤဝဲတနီၤနီၤ တဲဝဲတမ့ၢ်ဘၣ် တဲဝဲဒၣ် ကဲတၢ်ဆီတလဲသးန့ၣ် ဆီတလဲဒၣ်ဝဲလီၤ. အတဘၣ်ဃးဒီးပှၤဘၣ် အအိၣ်လၢ Europe တကပၤကဲထီၣ်သးဝဲဒၣ်ပတၢ်န့ၣ် တဘၣ်ထံးဘၣ်ဒိဘၣ်. ဘၣ်ဆၣ်သနာ်က့ ဝံမုၣ်တဂၤအံၤန့ၣ် တဲဝဲဒၣ်လၢ အတၢ်တခံးလီၤလၢယိၤအကီၢ်ဘၣ်. ဘၣ်ဆၣ်သနာ်က့ ဟီၣ်ခိၣ်ဒီဘ့ၣ်ကဒိးန့ၢ်ဝဲ တၢ်ဂံၢ်တၢ်ဘါတၢ်ဆီတလဲ အက့ၢ်အဂီၤဝဲအံၤန့ၣ် အစိကမီၤဝဲအံၤမ့ၢ် ကဘၣ်ထံးဒီးပှၤကိးဂၤဒဲးအတၢ်အိၣ်မူန့ၣ်လီၤ. တဲဝဲဒၣ်ဒ်န့ၣ် တၢ်ဂ့ၢ်တခါအံၤကဲထီၣ်သးလၢ လါအဝဲဟဲအိၣ်ဝဲဖဲမုၢ်ဒီးဟီၣ်ခိၣ် အခၢၣ်သးန့ၣ် အဘၢၣ်စၢၤမ့ၢ် ပကတဲမးလၢအဘၢၣ်စၢၤန့ၣ် ကီၤလၤဝါသူတၢ်ကတိၤကိးဝဲဒၣ်လၢ solar eclipse explain, solar eclipse explain. ယဖးတဘၣ်တပူၤယဲ ယကး တမူတကိးက့လီၤ ယတဲမ့ၢ်ပှၤဖးယဲဝဲဒ်လဲၣ် တၢ်တဖျၢၣ် ယတဖးဘၣ်ဘၣ်လဲၣ် အဃိသတးန့ၣ် အဝဲတဲပၠးယၤ ဒီးယစံးဘျုးအီၤဒိၣ်မးနီၤ. နီၢ်ကီၢ်န့ၣ် ယကးဆိလၢယတၢ်အိၣ်ဖှိၣ်သရၣ် အဝဲဖးပၠးယၤဒီး ဒ်သိးအဝဲယတံၤသကိးတဂၤ ဖးပၠးယၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤဝဲအံၤန့ၣ် မ့ၢ်ကမၤသးဒ်လဲၣ်နီၤ ပှၤအါဂၤပျံၤတၢ်ဖုးတၢ် ပှၤအါဂၤဟဲထီၣ်တဲပျံၤတၢ် ဒီး တၢ်ကဆီတလဲသးခါအံၤန့ၣ် ပမ့ၢ်ကွၢ်က့ၤလၢ วิทยาศาสตร์နီၤ วิทยาศาสตร์စံးတၢ်န့ၣ် တၢ်မၤကွၢ်လၢ science သ့ၣ်တဖၣ် အတၢ်မၤကွၢ်န့ၣ် မ့ၢ်ဝဲဒၣ် တၢ်ယိယိဖိ ဒီးမ့ၢ်ဝဲ ယိယိဖိတကးဘၣ် တၢ်တဘျီညါ မ့ၢ်တၢ် အဝဲဒၣ်ပကတဲဒ်လဲၣ် မ့ၢ်တၢ်ဆီတလဲတၢ်အိၣ်သး ကိးမံၤဒဲး နကွၢ်တၢ်ကိၢ်ထီၣ်ဒိၣ် ပှၤအါဂၤတၢ်ကကိၢ်ဒီး ကၠီၣ်တဲၣ်ကိးဝဲ clear နီၤ clear စံးတၢ်န့ၣ် အသူၣ်တဂ့ၤ အသးတဝါလၢၤဘၣ် ကကဲထီၣ်ဝဲအသးနီၤ. အဃိသတးန့ၣ် တၢ်ကဲထီၣ်သးကဲန့ၣ် တမ့ၢ်ထဲလၢတဘျီဘၣ် လၢအပူၤကွံာ်သ့ၣ်တဖၣ်ကဲထီၣ်သး ခဲအံၤတဘျီ ကကဲထီၣ်ကးသးဖဲ လါထီၣ်ဃိးသီဒီးလၢ နအဲၣ်ဒိးကွၢ်ကဒီးန့ၣ် အကဖျါန့ၢ်နၤဂ့ၤဂ့ၤလၢယိၤအကီၢ်ပူၤန့ၣ်လၢ အနံၣ် 90 ဆူမဲာ်ညါ မ့ၢ်ပဝဲဒၣ်ပတချုးန့ၢ်လၢၤဘၣ်ဒီး လီၤတံၢ်လံနီၤ, ပတချုးန့ၢ်လၢၤဘၣ်. ဘၣ်ဆၣ်သနာ်က့ တၢ်ကဲထီၣ်သးတမံၤတမံၤဂ့ၤန့ၣ် ဝံအါဂၤ ဟဲထီၣ်တဲဝဲဒီးပှၤလၢအကဲဝံဖိသ့ၣ်တဖၣ် လၢယိၤကီၢ်ပူၤ ဟဲထီၣ်တဲဝဲ မ့ၢ်တၢ်ဆီတလဲသးနီၢ်ကီၢ်ကၢ်လီၤ တဲဝဲဒၣ်နီၤ. တမ့ၢ်လၢတၢ်မၤသးလၢ ปรากฏการณ์ธรรมชาติ ကိးဝဲ สุริยุปราคา အဂ့ၢ်န့ၣ် အဘၣ်ဃးဝဲဒၣ်ဒီးမူကပီၤလိၤအတၢ်အိၣ်သးဒီးတကးဒံးဘၣ် အဝဲဒၣ်ဘၣ်ထံးဘၣ်ဒိဝဲ ဒီးဟီၣ်ခိၣ်တဖျၢၣ်လၢပအိၣ်အပူၤဒီးတၢ်အမူ တၢ်အမဲ တၢ်မုၢ်တၢ်ဘိသ့ၣ်တဖၣ်ဒီး ကၠီၣ်တဲၣ်သူတၢ်ကတိၤ สิ่งมีชีวิต စံးတၢ်န့ၣ် တၢ်လၢအအိၣ်ဒီးသးသမူသ့ၣ်တဖၣ်လီၤ. နသမၢအီၤတသ့ဘၣ်. ကနၣ်ဒီးကနၣ်တူၢ်လိာ်သ့ညီက့ၤနၤ วิทยาศาสตร์ နာ်က့သ့ၣ်အတၢ်စံးတၢ်ကတိၤတၢ် အတၢ်မၤကွၢ်တခါအံၤ အတၢ် report ထီၣ်က့ၤတခါအံၤန့ၣ် မ့ၢ်တၢ်လၢပသမၢအီၤတသ့စ့ၢ်ကီးဘၣ်ဒီး တူၢ်လိာ်အီၤသ့စ့ၢ်ကီး လၢအလီၢ်ကျဲဒၣ်ဝဲ အသနၢၣ်ဒၣ်ဝဲ, ဘၣ်ဆၣ်သနာ်က့နီၤ မ့မ့ၢ်လၢ ပကတဲမးလၢပှၤလၢအစူၢ်ဝဲနၢ်ဝဲ ပှၤလၢအစူၢ်ပှၤထိၣ်မုၢ်ဒွးလၢလၢခံလၢပျၢၤတဒူၣ်န့ၣ် ပကတဲမးလၢတဘၣ်ဘၣ်မ့ၢ်ဘၣ်ဘၣ် မ့ၢ်တဘၣ်ခဲလၢာ်ဘၣ်ဘၣ်တဝၢ်, ပတဲလၢတဘၣ်နီတမံၤဘၣ်န့ၣ် အဝဲန့ၣ်မ့ၢ်တၢ်လၢ အကမၣ်စ့ၢ်ကီးလၢ ပှၤအါဂၤ ဒီးလီၤဆီဒၣ်တၢ် ပကတဲမးပှၤ Asia ဖိသ့ၣ်တဖၣ်အံၤမး အဃိသတးန့ၣ် လီၤဆီလီၤထိၣ်ဒ့ၣ်စ့ၢ်ကီးလၢပှၤကညီလၢယိၤကီၢ်မ့ၢ်ဂ့ၤ, ကီၢ်လါမ့ၢ်ဂ့ၤ, ဖဲအိၣ်ဘူးအိၣ်တံၢ်သ့ၣ်တဖၣ်ဒီး Cambodia ပကတဲဒီးကွၢ်အဒိနီၤ, တၢ်စူၢ်တၢ်နာ်ဒီး India မ့ၢ်ဂ့ၤ တၢ်ဂ့ၢ်တခါအံၤန့ၣ် အတပဲကွံာ်ဝဲလၢတၢ်ချၢဘၣ်နၤဧၢနီၤ ပှၤတဒူၣ်အံၤ ကဲ မ့ၢ်ကန့ၣ်ကတဲဘၣ်ဃး ပှၤကတိၤတၢ်အိၣ်ဒံးတဂၤဒံးလၢအဟဲတဲလီၤဝဲအဂ့ၢ်အကျိၤတစဲးဖိနီၤ, အဝဲအတၢ်ဘၣ်ဃးဒီး ယွၤကလုၢ်ကထါ Holy Bible နၤဧၢနီၤ, Holy Bible ဖဲလူၤကၣ် 21 ဆၢဖိ 25 န့ၣ် အဃိသတးန့ၣ် အမ့ၢ်ဒၣ်ကစၢ်ခရံာ်အတၢ်ကတိၤပာ်လၢတၢ်ပနီၣ် ဘၣ်ဃးလၢမုၢ်လါတၢ်အိၣ်သးသ့ၣ်တဖၣ်ကမၤသးဒ်အံၤဒ်နုၤနီၤ, အဝဲန့ၣ် ဒီပုၢ်ဝဲၢ် မ့ၢ်အဲၣ်ဒိးသ့ၣ်ညါဒီးက့ၤဖးဒီးပဲာ်ထံနီၤဖးက့ၤနီၤ, ယဲဒၣ်ယတမ့ၢ်ပှၤလၢ ဖျဲးလၢတၢ်ဂ့ၢ်တကပၤအံၤဘၣ်ဒီး နၢ်တပၢၢ်ခဲလၢာ်ခဲဆ့စ့ၢ်ဘၣ်ဒီး တဲတသ့ခဲလၢာ်ခဲဆ့စ့ၢ်ဘၣ်န့ၣ်လီၤနီၤ. ဘၣ်ဆၣ်သနာ်က့ တၢ်မၤသးဝဲအံၤလၢအကုၢ်ထီၣ်သး ဒီးတၢ်ပနီၣ်ဝဲအံၤလၢတဘျီညါအံၤ ဒုးပျံၤဒုးဖုးမးပှၤအါဂၤဒီး ဒုးဆိကမိၣ်မးပှၤအါဒံအါဂၤအတၢ်ဆိကမိၣ်ဆိကမးန့ၣ်လီၤနီၤ. ဒီး မ့မ့ၢ်လၢ ကစၢ်ခရံာ်တဲပာ်ဝဲဒုး ဝဲန့ၣ်တၢ်ပနီၣ်မၤသးန့ၣ် สัญลักษณ์ สัญญาณที่จะบ่งบอกถึงวันสิ้นโลก ပကတဲမးလၢဟီၣ်ခိၣ်စိၤကတၢၢ်အတၢ်ပနီၣ် နာ်က့တမ့ၢ်ကတၢၢ်ခါအံၤဒံးဘၣ်, အဘူးထီၣ်အကကတၢၢ်, ပှၤအါဂၤပျံၤတၢ်ဖုးတၢ် ဒီးတၢ်ပနီၣ်တခါအံၤန့ၣ် ပှၤ ပတဲယလဲၣ် ပဲာ်ထံနီၤဖးဝဲတနီၤနီၤန့ၣ် တဲမးဝဲဒၣ်လၢ အတၢ်ကူၣ်ထီၣ်ဖးလီၤခူသူၣ် တၢ်ကဲထီၣ်သးန့ၣ် မ့ၢ်လၢပှၤဟီၣ်ခိၣ်ဖိအတၢ်မၤ, ပှၤကဒူလၢခိၣ်ဖိအတၢ်မၤ, ကူၣ်ထီၣ်ဖးလီၤခူသူၣ်လၢကမၤတၢ်အၢတၢ်သီတမံၤမံၤ ပတဲတကွၢ်တၢ်အဒိ ညီညီဖိန့ၣ် တနံၤညါအံၤဒီး ပှၤဆူးခုးဝဲဒီပုၢ်ဝဲၢ်နီၤ, မုၢ်ကိတဖၣ်ညါန့ၣ် တၢ်ကိးစံၣ်လီၤလၢတၢ်ပျီပူၤန့ၣ် အိၣ်တကဲဒီး မ့ၣ်အူလၢ်ထီၣ် မ့ၣ်အူလၢ်ခုၣ်ထီၣ်ဖဲတီၤဖျါဒ့သဝီပှၤဆူးခုးန့ၣ် လီၤန့ၣ် မုၢ်န့ၣ် တဲဘၣ်နၤ မုၢ်န့ၣ် အိၣ်က့ၤဝဲဂီၤကၠီကလး မုၢ်န့ၣ်မးတကပီၤလၢၤဘၣ်, တကိးဆါပှၤလၢၤဘၣ်နီၤ, ဟ့ၣ်နၤတၢ်ဒိ ပဟ့ၣ်တၢ်ဒိဒ်သိး တၢ်စုတၢ်ကဝဲၤလၢ အဂံၢ်ဆူၣ်ဘါဆူၣ် မ့ၢ်တၢ်မၤ မ့ၢ်ဘၣ်တၢ်သူအီၤနီၢ်ကီၢ်ကၢ်န့ၣ် အဝဲန့ၣ် မုၢ်ကလီၤပံာ်သ့ဝဲ, လါကကဲထီၣ်တၢ်သွံၣ်သ့ဝဲ, အခီပညီတခါဒီး လဲၤတဂၤတပာ်လီၤ. ဘၣ်ဆၣ်သနာ်က့ လဲၤတဂၤတပာ်ဒီးတၢ်မၤကွၢ်လၢ စးအ့ၣ်ဝံယၤစးတၢ်မၤကွၢ်, မ့မ့ၢ်ဝံယၤစးတၢ်မၤကွၢ်န့ၣ် မ့ၢ်ဝဲဒၣ် အဝဲဒၣ် လါန့ၣ်ကအိၣ်တဒၢဝဲ မုၢ်ကအိၣ်ဝဲဖဲဟီၣ်ခိၣ်အဘၢၣ်စၢၤ တၢ်နအိၣ်လၢဟီၣ်ခိၣ်ဒီး ဒ်သိးပအိၣ်ယိၤကီၢ်အံၤ တမ့ၢ်တၢ်လီၢ်တတီၤလၢပကွၢ်အီၤ အဖျါကဂ့ၤလၢကလီၤပံာ်ဘၣ်. မ့မ့ၢ်တၢ်လၢကီၢ်အမဲရကၤန့ၣ် မ့ၢ်တၢ်လီၢ်တတီၤလၢ ကထံၣ်ဝဲထံထံဆးဆးလၢကဒၢဝဲကၠိအံၤလါန့ၣ် အကၢ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ တၢ်အခီပညီဝဲအံၤန့ၣ် မ့ၢ်တၢ် ဘၣ်ထွဲဝဲဒၣ်ဒီး Holy Bible အတၢ်စံၣ်စိၤတဲစိၤ အတၢ်ကတိၤပာ်သ့ၣ်တဖၣ် ခဲလၢာ်ခဲဆ့မ့ၢ် ပကတဲမၤကၢ်န့ၣ် ယကတဲမၤကၢ်န့ၣ်နီၤ. တမံၤတမံၤဒီး comment ဟ့ၣ်ကူၣ်ဟ့ၣ်ဖးလိာ်သး အိၣ်ခိးကွၢ်လၢ အဝဲ လါထီၣ်ဃိးသီခီသၢနီၤ တၢ်မၤသးဒ်လဲၣ် ဒီးလၢတၢ်မ့ၢ်တခံလီၤလၢယိၤကီၢ်ကီၢ်လါပူၤ မ့ၢ်ဘၣ်ဆၣ်သနာ်က့လၢ Asia ဘၣ်ဆၣ်သနာ်က့ တၢ်ဆီတလဲသး ဒ်သိးတၢ်ဂံၢ်တၢ်ဘါလၢ အကကဲထီၣ်သးကပျ့ၣ်သးလၢပှၤကူပှၤကညီပူၤမ့ၢ်ဂ့ၤဒီး အဝဲဒၣ် ပတဲဒ်လဲၣ်နီၤ တၢ်ကူၣ်တၢ်ဖးလၢအတလိၤတမုာ်ဘၣ် မ့ၢ်ပိၢ်ဖးသးဒီထီၣ်မ့ၢ်ဂ့ၤဒီး ကမ့ၢ်ဝဲ အတၢ်ဂ့ၢ်တခါလၢအလိၤလီၤဝဲသးဒီး Holy Bible အတၢ်ကတိၤခဲလၢာ်ခဲဆ့န့ၣ်လီၤ. OK မ့ၢ်ကန့ၣ် ယတတဲအါလၢၤဘၣ် ယကမၤကညီလၢတၢ်ယတဲဘၣ်ဃးလၢ လံာ်စီဆှံအတၢ်ကတိၤဒီး ပမ့ၢ်ကွၢ်ဖဲ ဒ်သိးတဲမကီ လူၤကၣ် 21:25 ဆၢဖိ 25 ဒီး ကတဲညီပှဲၤန့ၣ်လီၤနီၤ. မ့ၢ်တဲအါဒီးခဲကီၢ်ဒီး ပှၤသံကွၢ်ယၤ ယတဲတဘၣ်လၢၤဘၣ်. ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤန့ၣ် လၢလံာ်စီဆှံပူၤန့ၣ် ဝဲအိၣ်ဖျါဝဲဒၣ် လၢလီၣ်ဖျါပူၤန့ၣ် အိၣ်ဝဲဒၣ် ကသ့ၣ်ဃုဒုအဂ့ၢ်နီၤ, ကသ့ၣ်ဃုဒုလၢအလီၣ်ဖျါထီၣ်သးအဂ့ၢ်ဒီး ဟီၣ်ခိၣ် ကဘၣ်ကဲထီၣ်သးလၢဟီၣ်ခိၣ်ချၢဃံ, နီၤ တၢ်လၢ ပဘၣ်ပာ်သူၣ်ပာ်သးပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်မ့ၢ် မ့ၢ်တစူၢ်တနာ်ဘၣ် ဒုးပတဲတဘၣ်ယဲဘၣ်, ပတဲယၤန့ၣ် ဒီပုၢ်ဝဲၢ် ဘါသီခါမ့ၢ်ဂ့ၤ, ဒီပုၢ်ဝဲၢ်ဘါတၢ်ဘါသဘျုးမ့ၢ်ဂ့ၤန့ၣ် စူၢ်နာ်တၢ်ဝံတၢ်ကလၤစ့ၢ်ကီးဒီး စူၢ်က့ၤနာ်က့ၤ တၢ်အိၣ်မူလၢခံတဃၣ်စ့ၢ်ကီးဒီးနာ်ဝဲဒၣ်နီၤ. အဃိသတးန့ၣ် တၢ်လၢ တၢ်ဂ့ၢ်တခါအံၤန့ၣ် လီၣ်ဖျါထီၣ်ဝဲလၢပတမ့ၢ်စ့ၢ်ကီး ပဘၣ်ထွဲဘၣ်ဃးဒီးမူကပီၤလိၤမး, ပကဲဟီၣ်ခိၣ်အပှၤတမှံၤလီၤ လၢပကဟဲအိၣ်န့ၣ်, ယတဲတဘၣ်ယဲဘၣ် တဲမ့ၢ်အါဒီးခဲကီး ပကဒုးကဆိၣ်ဘၣ်ယၤဘၣ်ဖုး, ဒီးကသ့ၣ်ဃုဒုန့ၣ် လီၣ်ဖျါထီၣ်သးတဘျီဘျီန့ၣ် ကဲထီၣ်တၢ်ဆီတလဲတၢ်စိတၢ်ကမီၤတခါ ဝံၤတခါတခါ ဝံၤခါစးထီၣ်လၢတၤသၣ်ဝံၤလီၤဒိ တၢ်ဆူးတၢ်ဆါ တၢ်သံတတြိာ် တၢ်ထီဒုၣ်ထီဒါသ့ၣ်တဖၣ်ဒီးတၢ်ဟံးစိဟံးကမီၤသ့ၣ်တဖၣ်န့ၣ် အဝဲန့ၣ်ကဲထီၣ်သးလၢဒူလၢၢ်ခိၣ် ဟီၣ်ခိၣ်ချၢဃံလၢဟီၣ်ခိၣ်ဘီမုၢ်တဘ့ၣ်ဒီးတဘ့ၣ် ပာ်ဖှိၣ်ထီၣ်လိာ်သးဒီးမၤသကိးတၢ် ဒီးအဝဲဒၣ်ကဟံးစိဟံးကမီၤဝဲလၢဘီမုၢ်တဘ့ၣ်ဘ့ၣ်အဖီခိၣ်န့ၣ် အဝဲန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. ဒီးပသမၢအလီၢ်မ့ၢ်တအိၣ်ဘၣ်စဲဃဲၤဒီး အတပူၤဒီး Holy Bible အတၢ်စံးပာ်လဲၣ် ဒီပုၢ်ဝဲၢ်နီၤ အဝဲမ့ၢ်တၢ်တခါလၢ ယပဲာ်ထံနီၤဖးဒၣ်လၢယဲယကစၢ်လီၤနီၤ မ့ၢ်တဘၣ်ဘၣ်ဒီး ပဃ့ဝံသးစူၤ ဒီပုၢ်ဝဲၢ်သ့ၣ်တဖၣ်ကကွၢ်ကပာ်ယၤ ဒီးကပျၢ်ယတၢ်ကမၣ်စ့ၢ်ကီးနီၤ. အဃိသတးန့ၣ် တၢ်ကဲထီၣ်သးဝဲအံၤန့ၣ် မ့မ့ၢ်လၢပှၤအါဂၤဟဲထီၣ်တဲဝဲဒုး တဲဝဲတၢ်ကဆီတလဲသးတပှၢ်တၢၢ် မ့ၢ်တၢ်ဆီတလဲသးလၢတၢ်ဒုးတၢ်ယၤဘၣ် တၢ်ဟံးစိဟံးကမီၤဖးဒိၣ်ဘၣ်ဒုး ကဆီတလဲသးလၢတၢ်ဂ့ၢ်တခါခါလီၤ. ဒီးဘၣ်တဘၣ်န့ၣ် တၢ်ကွၢ်ကၠိထံၣ်ဖျါန့ၣ် ကဖျါဂ့ၤကတၢၢ်လၢကီၢ်အမဲရကၤန့ၣ် မ့တမ့ၢ်ဘၣ်ကဒုးဆူၣ်ထီၣ်ဝဲဒၣ်အမဲရကၤတၢ်စိတၢ်ကမီၤ မ့တမ့ၢ်ဘၣ်န့ၣ် အမဲရကၤတၢ်စိတၢ်ကမီၤန့ၣ် ကလီၤစှၤဝဲတခီဧါန့ၣ် ပပဲာ်ထံနီၤဖးအီၤသ့အီၤခံထံၣ် ဒီးပထံၣ်ကၠိကွၢ်ဖျါတတုၤဘၣ်အဃိသတးန့ၣ် ပတဲအီၤတသ့ခဲလၢာ်ခဲဆ့ဘၣ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်နီၤ ဝဲတၢ်ကမၤအသးလၢလါထီၣ် 7 ဃိး 9 အလီၤတံၢ်ကတၢၢ်န့ၣ် လါထီၣ် 8 သီ ပှၤအါဂၤတဲပျံၤတဲဖုးလိာ်သးလၢ တၢ်ကခံးလီၤ လဲၤတက့ၤက့ၤတဂ့ၤဒီး အမ့ၢ်ကဒါယၢၤနီၤ, အမ့ၢ်ကဒါယၢၤ ဘၣ်ဆၣ်လၢယိၤကီၢ်တမ့ၢ်ဘၣ်, တၢ်လီၢ်လၢ အမဲရကၤအကီၢ်လၢန့ၣ်တကပၤဃီ, အဃိသတးန့ၣ် တမံၤတမံၤဂ့ၤဒီး ပခိးကွၢ်ဃီမးနီၤ, အဂ့ၤကတၢၢ်ဒီး ပဘၣ်ကျဲးစၢးမၤတၢ်လၢအဂ့ၤ, ပဘၣ်ကျဲးစၢးအိၣ်ဒီးတၢ်သူၣ်ကညီၤသးကညီၤ တမ့ၢ်လၢသူၣ်ထီၣ်ဒုၣ်သူၣ်ထီၣ်ဒါဒ်သိး ထံကီၢ်လၢအအိၣ်ဒီးဒိၣ်စိဒိၣ်ကမီၤသ့ၣ်တဖၣ်ဘၣ်, ဒီးဟံၣ်ဖိဃီဖိ ပဖိပလံၤသ့ၣ်တဖၣ် မ့ၢ်ကဲထီၣ်တၢ်ထီဒုၣ်ထီဒါလၢဟံၣ်ဖိဃီပူၤဒီး ပဘၣ်ဘှီဘၣ်ကျဲးစၢးကတိၤလိာ်သးတၢ်ဒီး ဘှီဘၣ်က့ၤတၢ်ခဲလၢာ်ခဲဆ့, ချံးလီၤစု ချံးလီၤခီၣ် ဘါထီၣ်တၢ်ထံတၢ်တီလၢဒီပုၢ်ဝဲၢ်စူၢ်ဝဲနာ်ဝဲသ့ၣ်တဖၣ်န့ၣ်နီၤ, တၢ်အၢတၢ်သီလၢကဟဲဘၣ် ပဟံၣ်ဖိဃီဖိန့ၣ် ကပူၤန့ၢ်ပှၤသ့သ့အဝဲန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. တၢ်ဘျုးဒိၣ်မးလီၤ. တၢ်ထံတၢ်တီယွၤကဆိၣ်ဂ့ၤဒီပုၢ်ဝဲၢ် ဒီးတၢ်ထံတၢ်တီလၢဒီပုၢ်ဝဲၢ်စူၢ်ဝဲနာ်ဝဲသ့ၣ်တဖၣ် ကအိၣ်ကဘံးကဘၢ ကဟုကယာ် ကပူၤဖျဲးဒီး တၢ်ကီတၢ်ခဲလၢ တၢ်မၤအသးလၢမူကပီၤလိၤတခါအံၤန့ၣ် သုတဘၣ်ထံးဘၣ်ဒိးမးဒီး ပဟံၣ်ဖိဃီဖိဒီး ပတၢ်အိၣ်မူပဒူသဝီ ပဘူးပတံၢ်သုးညိတဂ့ၤန့ၣ် အဝဲန့ၣ်မ့ၢ်ပတၢ်ဆၢမုၢ်လၢ်ဒီး မ်ယွၤဆိၣ်ဂ့ၤသုကိးဂၤဒဲး, ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.